ကဲ လၢဂီၤဂၤနီၤ. နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်နီၤ, အဝဲမ့ၢ်ဝဲဒၣ် မုၢ်နီၢ်ယံၤဖံနီၢ်ယံၤနီၤ အတၢ်လဲၤပူၤကွံာ် အဝဲဒၣ်တအိၣ်လၢၤဘၣ်နီၤ, အဝဲမ့ၢ်ပှၤသးပှၢ်တဂၤလၢအိၣ်မူဒံးခါန့ၣ်ဒီး အဝဲယလဲၤမၤစၢၤဘၣ်တဘျီက့ၤနီၤ, ဘၣ်ဃးဒီးပှၤသးပှၢ်ပှၤနီၢ်ဖှီၣ်နီၢ်နးတၢ် အလိၣ်ဘၣ်တၢ်မၤစၢၤန့ၣ် အဃိသတးဒီးနီၤ တနံၤညါအံၤ အဝဲဒၣ်တအိၣ်လၢၤဘၣ်န့ၣ်ဒီး မၢလီၤတံၢ်ဃာ်ဝဲဒၣ် အဖိအလံၤနီၤ လၢပှၤကဘၣ်မၤန့ၢ်အီၤဒီးလုၢ်ဖိထါဖိ တဲဝဲဒၣ်ဒ်န့ၣ်နီၤ, ခီဖျိလၢအဝဲဒၣ်မ့ၢ်ပှၤကစၢၢ်ခိၣ်ကလိကျါတဂၤနီၤ, ဒီးယဟဲအိၣ်တၢ်ညၣ်အူထၣ်အံၤ တၢ်ဆၢကတီၢ် ယဟဲအိၣ်န့ၣ် 20 အဝံသးစူၤ 19, 20, 21, 22 နုာ်လီၤ 23 ယအိၣ်တၢ် 4 နံၣ်အံၤန့ၣ် ယတထံၣ်ပှၤသံပှၤဒိတၢ်ကကါအံၤဘၣ်နီၤ, အဃိသတးဒီးန့ၣ်ဒီး အဝဲမၢလီၤဃာ်ဝဲဒၣ်အဖိလံၤန့ၣ် ဒီးတသ့ဖဲသ့နီၤ, အဖိလံၤသ့ၣ်တဖၣ်ဒီးဂုာ်ကျဲးစၢးမၤန့ၢ်အကစီဒီးနီၤ, မ့ၢ်ဘၣ်တဘၣ်န့ၣ် ယတဲတဘၣ်ယဘၣ် တၢ်ယဲဒၣ်ယဒိထါတသ့နီၤ, အဃိသတးဒီးန့ၣ်နီၤ ဘၣ်ဃးဒီးအဝဲဒၣ် ဖံနီၢ်ယံၤတဂၤ အဂ့ၢ်အကျိၤအံၤဒီး ယဆိကမိၣ်လၢယသံကွၢ်သံဒိးဝဲသရၣ်မုၣ်တစဲးဖိနီၤ, သရၣ်မုၣ်ဧၢ, အဝဲဒၣ် နဲဒၣ်ယဆိကမိၣ်နကသ့ၣ်ညါအီၤဂ့ၤတစဲးဖိနီၤ, တၢ်လၢဖံနီၢ်ယံၤတဂၤအဂ့ၢ်အကျိၤဒီး နတဲပၠးဝဲပှၤစဲးဖိမး. ဖံနီၢ်ယံၤတဂၤအံၤနီၤ အဝဲဒၣ်ကဲပသးပှၢ်တဂၤလီၤ, ဖံအအိၣ်မူဒံးခါန့ၣ် အမၢလီၤဝဲအဖိအလံၤ တချုး စးမ့ၢ်သံန့ၣ် တဲဝဲ ဟဲမၤန့ၢ်စါထါ, ဒ်သိးလၢပလၢခံလၢပျၢၤပမၤဘၣ်ဝဲဒၣ်န့ၣ်, အဲၣ်ဒိးမၢပညီပအဖိလံၤဒိၣ်မၤန့ၢ်အီၤကါအံၤမး. အဃိသတးဒီးန့ၣ် တနံၤညါအံၤဒုး လၢပှဲၤလီၤမ့ၢ်ယၤ နကနၣ်ကွၢ် နဲဒၣ်နအိၣ်ဖဲအံၤဒီး မ့ၢ်နထံၣ်ပှၤဒိထါယါခိၣ်ခိၣ်ယါ ခီမ့ၢ်လၢယဒိၣ်ထီၣ်န့ၣ် ယအပူၤကွံာ်နံၣ် နံၣ် 10 ဘျဲၣ်လံ လၢယထံၣ်ဘၣ်က့ၤခါကဒံကမး. အခီပညီလၢအပူၤကွံာ်န့ၣ် ဖဲအပူၤကွံာ်နံၣ် 10 အတီၢ်ပူၤတုၤလၢခါအံၤန့ၣ် နပီထံၣ်ဘၣ်ခါအံၤတဘျီလီၤ. မ့ၢ်ပီထံၣ်ဘၣ်က့ၤတဘျီ. အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ်တၢ် ပကတဲတ့ၢ်မးလၢဖိလံၤဖဲအံၤသ့ၣ်တဖၣ်ဒီးကထံၣ်ဘၣ်က့ၤဝဲဒၣ်နီၤ. မ့ၢ်. နဲဒၣ်န့ၣ်ဒီး ဒ်သိးလၢတၢ်ဂီၤတခါအံၤ ပှၤမၤမတၤဒ်လဲၣ် မ့ၢ်နသ့ၣ်ညါကတၢ်ခါအံၤ. ပကိးပထီၣ်သ့ၣ်သၣ်ယၤ. ထီၣ်သ့ၣ်သၣ်မ့ၢ်ဘၣ်တၢ်တခါ ပှၤလိာ်ကွဲပှၤသုးထ့ဧါ ပှၤမၤကရူၢ်တမ့ၢ်ယၤ ယိၤကိးဝဲဒၣ်တၢ်ခါအံၤ. မၤကရူၢ်ဘၣ်ဒီး. အဃိသတးဒီးန့ၣ်ဒီး အဝဲဒၣ် ဖံနီၢ်ယံၤန့ၣ် အထံခံကဲပှၤဖဲအံၤလၢ် ကဲပှၤဖဲလဲၣ်. ဖံနီၢ်ယံၤန့ၣ် အထံခံန့ၣ် ကဲပှၤကညီဖဲအံၤလီၤ. ကဲပှၤကညီဖဲအံၤလီၤနီၤ, တမ့ၢ်ပှၤကညီလၢ အဝဲဒၣ်အိၣ်လၢတၢ်လီၢ်ဂၤဟးက့ၤအိၣ်မ့ၢ်ဘၣ်နီၤ. မ့ၢ်ဘၣ်, အိၣ်ကဲပှၤကညီဖဲအံၤလီၤ, ပှၤကညီအိၣ်ထါ. ဒီးအဝဲဒၣ်တၢ်လၢနအဲၣ်ဒိးဒုးသ့ၣ်ညါပှၤလၢအဂ့ၢ်အကျိၤလီၤတိၢ်လီၤဆီမ့ၢ်ဒံးဧါ. အဂ့ၢ်အကျိၤလီၤဆီဒုးတအိၣ်ဘၣ်. ဒီးအဝဲကဲ နဲကဲကံၣ်သရၣ်ကဲန့ၣ် အဝဲကဲပှၤဆိးက့ယၤ. မ့ၢ်ကဲပှၤဆိးက့သ့ တၢ်မ့ၢ်တၢ်ဃီဒုး ဖဲအဘူးကသးသမူခးထီၣ်န့ၣ် ပတဲဒ်လဲၣ်, အကဲ ပကိးယၤ Alzheimer, Alzheimer တိၢ်တၢ်တန့ၢ်လၢၤဘၣ်, တိၢ်တၢ်တအဲၣ်န့ၢ်လၢၤဘၣ်. တဲစးတၢ်န့ၣ်မး, တိၢ်တၢ်တန့ၢ်လၢၤဘၣ် ပူၤဘျီန့ၣ် ကၢ်လီၤဟါလီၤ. တိၢ်တၢ်တန့ၢ်လၢၤဘၣ်ဒီး ကၢ်လီၤကီလီၤကီဒီး ပသးပှၢ်တိၢ် လိာ်ကွဲဝဲဒၣ်ကစီၤပၤဖိသၣ်န့ၣ်ဒီး တနီၣ်တၢ်တနီၣ်လဲၤတၢ်ဘၣ် ဟးထီၣ်ဟးလီၤဘၣ်ဝဲကွၢ်ပှၤဆ့ဘုၣ်ဆ့ကၤပၤ ခီၣ်ဖံးဂ့ၤအက့ကၠီဝဲဒၣ်လၢဟံၣ်လီၤ. ခီပညီတနီၣ်တၢ်လၢၤဘၣ် လီၤဖိသၣ်က့ၤကန့ၣ်နီၤ. ဘၣ်ဆၣ်နာ်က့ဒီး ပှၤနၢ်ပၢၢ်အီၣ်တၢ်ဃီ ဆိကမိၣ်ဒီးပှၤသူၣ်ထီၣ်သးထီၣ်နီတမံၤဘၣ်နီၤ. ပနၢ်ပၢၢ်လီၤ ပဟံၣ်ပူၤဂၤဒီး ပသဝီပူၤဂၤ ပနၢ်ပၢၢ်ကီး ဖိလံၤလဲၤလဲၣ် ဟးလၢပဒၢးဟးဟံးန့ၢ်ပှၤ နၢ်ဟူလၢဖိလံၤတဲဒၣ်မး တၢ်ဟံးန့ၢ်ပှၤခီၣ်ဖံးအတၢ် က့ၤကၠီဝဲဒၣ်လၢအဟံၣ်န့ၣ် ပပၢ်တၢ်ကမၣ်အိၣ်နီတမံၤ. ဒီးလၢဝံၤဒိၣ်ပူၤတခါအံၤ အဝဲဒၣ်ပှၤ ဟံၣ်လဲၤကျါပူၤခဲလၢာ်လၢအံၤ လၢဆ့ကၤဝီၤဒုးတံၢ်ကဲၣ်နီၤ. မ့မ့ၢ် တံၢ်ကဲၣ် ဟီၣ်ခါဖးလဲၢ်ဂၤဒုး မ့ၢ်သဝီသးပှၢ်လီၤ. သဝီသးပှၢ်နီၤ လၢစုစ့ၣ်လၢတၢ်နၢၣ်ထံထးခိၣ်ဖျါထီၣ်စဲးစဲးဂၤ ပှၤန့ၣ် ပှၤဒိထါလၢာ်သးယ့လီၤ ယကွၢ်ဃီ နီၤဘျီန့ၣ် လၢန့ၣ်ဂၤန့ၣ် တံၢ်နီၣ်နီၤ. တံၢ်နီၣ်န့ၣ် အဝဲကဲပှၤအမိၢ်အပၢ်န့ၣ် ဘၣ်ယၤအိၣ်လၢ ထံအဝံသးစူၤ လၢအံၤဝံကၠိ ကဲပှၤအံၤဝံကၠိလၢထၣ်စီၤယါ လၢကစၢၢ်ကျါလၢတၢ်ဘိမ့ၢ်ဝၣ်လူၤနီၤ. ယလၢညါယဟဲအိၣ်ညၣ်အူထၣ်တိခိၣ်တဘျီန့ၣ် ယထံၣ်လိာ်သးဒီးက့ ဘၣ်ဆၣ်နာ်က့ ဆိကမိၣ်လၢကွၢ်နီၣ်ယၤတဘၣ်လၢၤဘၣ်. သိးယၤအိၣ်ခံဂၤဝဲ ဘၣ်ဆၣ်သနာ်က့ ဘၣ်တၢ်နီတမံၤဘၣ်. တၢ်ဘျုးတၢ်ဖှိၣ်မးလီၤ သရၣ်မုၣ်ဧၢ လၢနဟဲတဲပၠးပှၤဘၣ်ဃးဒီး အဝဲဒၣ်ထံနီၣ်ယံၤ အဂ့ၢ်အကျိၤတဆံးတက့ၢ်နီၤ. တၢ်ဘျုး တၢ်ဘျုးလီၤ. ကဲ အိၣ်တ့ၢ်ဂ့ၤသ့ၣ်တဖၣ်ဒီး ယကစၢ်ကတဲက့ၤဒၣ်ယဲလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်လုၢ်တၢ်လၢ်တခါ လၢပဝဲဒၣ်ပှၤကူဖိပှၤကညီဖိပမၤအီၤ တၢ်ဒိထါလုၢ် ပှၤတၢ်ပှၤသံပှၤတအိၣ်လၢၤဘၣ် ပှၤဒိထါအံၤန့ၣ် ပမ့ၢ်တဲလိၤလိၤန့ၣ် လီၤစှၤဖးဒိၣ်ညါလံ လၢတၢ်ပၢၤခိၣ်န့ၣ် လၢကစၢၢ်ခံကလိကျါမးန့ၣ် လီၤစှၤက့ၤ အဃိသတးဒီးန့ၣ်ဒီး အဝဲအံၤဆိကမိၣ်သးလၢ ကဲက့ၤဝဲဒၣ်တၢ်ဂီၤမူတခါ လၢဆၢမုၢ်လၢ်က့ၤလၢဖိလံၤသ့ၣ်တဖၣ် ကကွၢ်ဘၣ်က့ၤဝဲဒၣ် မ့မ့ၢ်လၢတၢ်ဂီၤလၢသုထံၣ်ခါန့ၣ်မ့ၢ်ဝဲဒၣ် ပှၤထီၣ်သ့ၣ်သၣ် ကွဲးလီၤဃာ်ဒၣ်ဒီးပှၤဂီၤတဂၤ ဝံၤဘျီန့ၣ်ဒီး အစုအခီၣ်အိၣ်ပှဲၤပာ်လၢသ့ၣ်ညါဘၣ် ယကွၢ်ဃီၤ မ့ၢ်အခီၣ်အိၣ်သၢပာ်ဃီ မ့ၢ်ကလဲၣ် ယကွၢ်ယၤတဘၣ်ယပာ်တၢ်တခါအံၤ ဒီးဒိဝဲဒၣ်ဒီး လုၢ်ဖိထါဖိန့ၣ် လွဲတကျိၤက့ၤ ဟးတူၢ်ဝဲဒၣ်ဃဲဃဲဃဲကလး ယကနၣ်သ့ကိးဖျၢၣ်ဒဲးဘၣ် တၢ်ယတထံၣ်ပူတၢ်ယယဲၢ်ဘၣ် အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ်တၢ်သီလၢယဂီၢ်တခါ ဒီးယဆိကမိၣ်သးလၢ တံၤသကိးပှၤကွၢ်တၢ်ဖိတနီၤနီၤ လၢကဲပှၤသူၣ်စၢ်သးဘီၣ် ပှၤကညီသးအိၣ် 40 လါဖးလးသ့ၣ်တဖၣ်ဒီး ကထံၣ်ဘၣ်ဝဲတနီၤ ယဆိကမိၣ်မ့ၢ် 30 လါဖးလးဒီး ထံၣ်ဘၣ်ဝဲကစကတစဲးဖိ မ့ၢ် 25 နံၣ်လါဖးလးဒီး ဘၣ်တဘၣ်ဒီးထံၣ်ဘၣ်ဝဲဒၣ်လၢၤဘၣ် ဘၣ်ဃးဒီးတၢ် အဝဲဒၣ်ထီၣ်သ့ၣ်သၣ်တခါအံၤန့ၣ် ပမ့ၢ်လဲၤလၢကစၢၢ်ခိၣ်ကလိကျါလၢယီၤယီၤန့ၣ် ဘၣ်ယၤမၤဝဲဒၣ်လၢလၢပှဲၤပှဲၤ ဂ့ၤတစဲးဖိ ဘၣ်ဆၣ်နာ်က့ဒီးန့ၣ်ဒီး တလဲၤထံၣ်ဘၣ်လၢယမဲာ်နီတဘျီက့ဘၣ် အဝဲန့ၣ်ဒီး မၤဝဲဒၣ်ဒီးတၢ်ဒိတၢ်တဲာ် ဆူလီၤဝဲဒၣ်ဒီးသဲးသၣ် မ့ၢ်နီၢ်ကီၢ်ပှၤဆူလီၤသဲးသၣ် မ့တမ့ၢ်ဘၣ်ဃီ မ့ၢ်ပှၤမၤလၢအဂုၤအဂၤဒံးဧါဒီး ယတဲတဘၣ်ဘၣ်နီၤ အဝဲပှၤကိးဝဲဒၣ်လၢပှၤထီၣ်သ့ၣ်သၣ် လၢပှၤတူၢ်ဝဲဒၣ်လၢ တၢ်လုၢ်တၢ်လၢ်တခါ ပှၤမၤဝဲဒၣ်လၢပှၤသံလီၤနီၤ ပှၤမ့ၢ်တသံဘၣ်ဒီး ယထံၣ်ပှၤထီၣ်သ့ၣ်သၣ်ဘၣ် ဒီးပှၤမၤဘၢဒ့န့ၣ် ထီၣ်ဒီးသ့ၣ်သၣ်ဒီး ယဆိကမိၣ်သးကျိးပျံၤပှၤပျၢ်လီၤ ပှၤကလူၤကျီပှၤတဃဲၤလီၤ ယကနၣ်ဃီ အဝဲအံၤန့ၣ် ကဲဝဲဒၣ်တၢ်ဒိတၢ်တဲာ်တခါလၢဆၢမုၢ်လၢ်က့ၤ လၢအဝဲဒၣ်ပုၢ်ဖိဝဲၢ်ဖိသ့ၣ်တဖၣ်ကထံၣ်ဘၣ်က့ၤစ့ၢ်ကီးဝဲဒၣ်နီၤ အဝဲအံၤန့ၣ်မ့ၢ်ဝဲဒၣ်ဖံနီၣ်ယံၤအတၢ်တအိၣ်လၢၤဘၣ် အတၢ်လဲၤပူၤကွံာ်ဖဲသဝီညၣ်အူထၣ် အတၢ်တအိၣ်လၢၤဘၣ် တိခိၣ်တနၤ ဒီးယကွၢ်ဒီးအိၣ်ဒီးလုၢ်ဖိထါဖိအဃိသတးဒီး ယလဲၤဒိညီတၢ်ဂီၤမူက့ၤ ဒီးပှၤထံၣ်ဃုာ်ဝဲဒၣ်က့ၤ ဒီးပှၤအါဂၤတဲဝဲဒၣ်လၢလဲၤဒိ ကဲဝဲဒၣ် တၢ်ဂီၤမူတခါ လၢဘၣ်တၢ်မၤလုၢ်အုၣ်ထါဖဲပှၤတအိၣ်လၢၤဘၣ်န့ၣ်ဒီး ခီဖျိလၢပှၤအါဂၤအတဲဝဲဒၣ်အဃိသတးဒီး ယဲဒၣ်ဒီးယဘၣ်သးဒိက့ၤ အဃိသတးဒီးဟဲက့ၤ ဒုးကွၢ်ကဒါက့ၤ ပုၢ်ဖိဝဲၢ်ဖိဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပကကွၢ်သကိးတၢ်ဂီၤမူယဲလီၤ ဒီပုၢ်ဒီဝဲၢ်သ့ၣ်တဖၣ် ကွၢ်သကိးခီခီ တဲသကိးခီခီ ကကန့ၣ်မး ခဲကီးန့ၣ် အဝဲဒၣ်ပှၤဒိလုၢ်ဒိထါန့ၣ် ခဲကီးကအိၣ်လၢပှၤအပိာ်မုၣ်တက့ၢ် ဘၣ်ဆၣ်နာ်က့ဒီးအပိာ်မုၣ်န့ၣ် အဝဲဒၣ် အကလုၢ်တသီၣ်အါဘၣ်, အါဒၣ်တၢ်တက့ၢ်လၢအပိာ်ခွါဒီးအသီၣ်ဒိၣ်စဲးဖိ, အဝဲပကဟဲက့ၤကဒါက့ၤလၢပှၤဒိထါ တစဲးဖိကဒီး, ပှၤသူၣ်စၢ်သးဘီၣ်အိၣ်တနီၤ, ဝံၤဘျီန့ၣ်ဒီး ပှၤဖုလံၤဖုပှၢ်အိၣ်တနီၤ, ပှၤလၢညါပှၢ်ထီၣ်အိၣ်တနီၤစ့ၢ်ကီး, ပှၤမဲာ်သၣ်နါဒ့သ့ၣ်တဖၣ်အါတက့ၢ်လၢပှၤဖဲသဝီပူၤလီၤ ပထံၣ်သ့ၣ်ညါဘၣ်လိာ်သး ကိးဂၤဒဲးဃၣ်ဃၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဒိထါ ဖံနီၣ်ယံၤ အတၢ်တအိၣ်လၢၤဘၣ် တိခိၣ်တနၤ ဒီးမ့ၢ်ဝဲဒၣ်တၢ်သးအုးလၢ ဖိလံၤသ့ၣ်တဖၣ်အဂီၢ်စ့ၢ်ကီး. ဒီးအံၤန့ၣ်မ့ၢ်ဝဲဒၣ်ပှၤတမှံၤပှၤတပျီၤ လၢဟဲသ့ၣ်တဖၣ် ဟဲဟံးစုကွၢ်မဲာ်က့ၤဝဲဒၣ်ဖံနီၣ်ယံၤ, ဖံနီၣ်ယံၤမ့ၢ်နီၣ်ယဲၢ်ခီလဲၣ်, ဖံနီၣ်ယံၤနီၤ, အတၢ်တအိၣ်လၢၤဘၣ်လၢခံကတၢၢ်တဘျီ, ပှၤဟဲဒီဒူၣ်ညါ လၢဒၢးဖီလာ်ပထံၣ်ဘၣ် လၢအါတၢ်တၢ်တက့ၢ်န့ၣ် ပှၤမ့ၢ်တအိၣ်လၢၤဘၣ်န့ၣ် ပှၤမၤဃာ်ဝဲဒၣ်ဒီးတ့ၢ်မးနီၤ, ပှၤဆီလီၤဒီးခးဆ့ၣ်နီၤ ပှၤတ့အီၣ်တၢ် ဖီအီၣ်တၢ်, ပှၤဟဲဒီးပှၤအီၣ်လီၤနီၤ, ပှၤတမှံၤတပျီၤတနီၤဒီးဟဲဟံးစုကွၢ်မဲာ်က့ၤဝဲဒၣ် လၢခံကတၢၢ်တဘျီ, တၢ်တအိၣ်လၢၤဘၣ် ဒီးဟဲလီၣ်ဖျါထီၣ်သကိးတၢ်သူၣ်အုးသးအုးနီၤ, တၢ်တခါန့ၣ် တဲဝဲဟဲပုၢ်ထီၣ်ခိၣ်ဧါ ဟဲမတၤဒုလဲၣ် နီၢ်ဂၤဘၣ်ယၤတဲဝဲဒၣ်ဒ်န့ၣ်, မ့မ့ၢ်လၢအံၤတဖုဒီး ယဒိၣ်မိၢ်ပှၢ် တ တဲာ်တီၤထီၣ်သးလၢ မၤထါယဲလီၤ. အဝဲန့ၣ် တၢ်မုၣ်ခွါအခွဲး ဒီးဘၣ်မၤသကိးလီၤ လၢတၢ်သူၣ်တဖျၢၣ်ဃီ လၢတၢ်သးတဖျၢၣ်ဃီ, ဒ်သိးဒီးအဝဲဒၣ်ဖံလၢတအိၣ်တဘၣ် အတၢ်မၢလီၤဃာ်ဝဲဒၣ် အဖိအလံၤသ့ၣ်တဖၣ် လၢပှၤကဘၣ်မၤလၢအုၣ်ထါန့ၣ်အီၤ တဲဝဲဒၣ်ဒ်န့ၣ်မ့ၢ်နီၤ. အဝဲန့ၣ်ဒီးလၢပှၤပိာ်မုၣ်တကပၤ ကဲ လၢအံၤတကပၤဃီန့ၣ်ဒီး ပှၤထီၣ်သ့ၣ်သၣ်ခံဖှဲးတဖှဲးနီၤ, မုၢ်ကီၢ်န့ၣ်ဒီးတဖှဲးက့ၤနီၤ, အခါန့ၣ်ဒီး ခံဖှဲးတဖှဲးနီၤ. ကဲ တမံၤတလါဃီန့ၣ်ဒီး ပကလဲၤကွၢ်သကိးတၢ်တခါဒီးတူၢ် အဝဲဒၣ်ဒီးပနဲဒုးတအိၣ်တဘၣ် အိၣ်ဒၣ်တၢ်လၢမၤသီၣ်ဝဲဒၣ်လၢ အကလုၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ဖံနီၢ်ယဲၢ် နီၢ်ယဲၢ်အတၢ်တအိၣ်တဘၣ် အတၢ်ဂီၤမူ လၢယလဲၤဒိဃာ် ဒီးဒုးကွၢ်က့ၤတၢ်ဖိဒီဝဲၢ်သ့ၣ်တဖၣ်န့ၣ်လီၤ. ယကမၤကတၢၢ်ဆိပာ်စၢၤယတၢ်စံးတၢ်ကတိၤသ့ၣ်တဖၣ်ခဲအံၤလီၤ. တၢ်ဘျုး.